Hi, okay, okay. တဂီၤညါအံၤ, တနံၤညါ 26 သီနီၤ, 26 သီ အဲၣ်ကဒီးတဲလီၤ live တဘ့ၣ်. အဃိန့ၣ် ယကတဲလီၤ live ဝဲအံၤန့ၣ်, အဝဲဝံသးစူၤ subscribe ဒီး share ဘၣ်န့ၢ်ယၤတစဲးမးနီၤ, ပှၤလၢသူၣ်အိၣ်သးအိၣ်, ပှၤလၢအဲၣ်အပှၤကလုာ်မး, ခီပညီယအဲၣ်ဒိးတဲန့ၣ်. အခဲအံၤ ယအဲၣ်ဒိးတဲသုဒ်အံၤလီၤ. ယကပာ်ဖျါန့ၢ်သုတၢ်ဒုးကစီၣ်ဖိတစဲး, တၢ်ဒုးကစီၣ်ဖိတစဲးဖိအံၤန့ၣ်ဒီး အဝဲအံၤ တၢ်ဒုးအံၤန့ၣ် အခဲအံၤ မ့မ့ၢ်လၢလ့က့ၢ်ကီးတၢ်ဒုးမတၤသ့ၣ်ဒီး ပှၤပာ်ဖျါထီၣ်အါမးနီၤ. အခဲအံၤန့ၣ်လၢ ကီးတရံးတကပၤ, လၢကီးတရံး ကျဲမုၢ်တကပၤမးနီၤ. အခဲအံၤန့ၣ် ယမၤဟးဂီၤ ယတဲသကိးလိာ်သးဒီး ယသုးခိၣ်ကၠီၤသဲးဒီး ယတဲအီၤ ခးပယီၤဒီးမၢဆှၢန့ၢ်ယၤ video file တစဲး, ယကပျၢ်လီၤ လဲးတဘ့ၣ်. အဃိန့ၣ် ယကပာ်လီၤန့ၢ်သုမးနီၤ. အဃိန့ၣ် ခဲမုၢ်ကီၢ်ဒုးသုကထံၣ်လီၤ. အဃိန့ၣ် ယ video file ဝဲအံၤန့ၣ် ယအဲၣ်ဒိးလၢသုက subscribe န့ၢ်ယၤတစဲးမးနီၤ. အဃိန့ၣ် ခဲအံၤန့ၣ် ပတၢ်လိၣ်တအိၣ်ဒီဒူၣ်လီၤ. ဘၣ်မနုၤလဲၣ်လၢယတဲလၢအပူၤကွံာ်တဘျီလံနီၤ, ပဝဲဒၣ်ပဟီၣ်ကဝီၤတအိၣ်ဘၣ်အဃိန့ၣ် ပကဘၣ်ဟံးက့ၤဟီၣ်ကဝီၤ, ပကဘၣ်ဟံးက့ၤဟီၣ်ကဝီၤန့ၣ် အဃိန့ၣ် ပကမၤကျဲမုၢ်တဘိလီၤ. ဟီၣ်ကဝီၤဟးဂီၤပတလိၣ်ဘၣ်ဘၣ်. ပကမၤကျဲမုၢ်တဘိလီၤအဃိန့ၣ် မဟါဂီၤန့ၣ် ယမၢ ဖုကၠီၤသဲးနုာ်လီၤလံနီၤ, ဖုကၠီၤသဲးနုာ်လီၤ, ဒီး ကါလၢ ကိးပတုာ်မ့ၢ်တန့ၢ်သ့ၣ်တဖၣ်န့ၣ် ပိာ်ခွါမ့ၢ်အါဒုး ခးကျၢၢ်ဝံၤလီၤ, ခးသံခဲလၢာ်ဝံၤလီၤ. နာ်က့တထုးထီၣ်လံာ်ဒံးဘၣ်, မ့ၢ်တုၤလၢထုးထီၣ်လံာ်မ့ၢ်ဝံၤဒုးဘၣ်, မ့ၢ်ဝံၤဒုးဘၣ်မၤထွဲလီၤနီၤ. အဃိန့ၣ် ခဲအံၤ ပနာ်တသ့ဘၣ်ဒုၣ်ဒါအံၤန့ၣ်, ဒ်သိးဒီးယဒိးန့ၢ်ဘၣ်တၢ်ကစီၣ်န့ၣ်, ဒုၣ်ဒါန့ၣ် လ့လိာ်တသူလၢအကစၢ်ကါလၢၤဘၣ်, မ့ၢ်သူလၢအကစၢ်ကါ ပှၤဆ့ဘၣ်ကိးထံၣ်ဒီး အဝဲသ့ၣ်ဒၢးဝဲဒၣ် ကမျၢၢ်ကါ, ဒၢးဝဲကမျၢၢ်ကါအဃိန့ၣ် အဝဲသ့ၣ်န့ၣ် ကူထီၣ်ကၤထီၣ်ကမျၢၢ်တၢ်ကူတၢ်ကၤဒီး ကါပူၤအီၤန့ၣ် ပၢ်ဝဲဒီး တၢ်ကူတၢ်ကၤ သုးကူသုးကၤဒီး အဝဲကျိချံပှၤသၣ်နီၤ, အဃိန့ၣ်သူဝဲဒ်န့ၣ်, အဃိန့ၣ်ခဲအံၤန့ၣ် ခီဖျိလၢယဒိးန့ၢ်ဘၣ်တၢ်ကစီၣ်ဒ်န့ၣ်အဃိန့ၣ် ခဲအံၤန့ၣ် ပကသူ ပကစးထီၣ် ဟံးဝဲကျဲဝဲန့ၣ်, ပကစးထီၣ်ဟံးဝဲကျဲဝဲန့ၣ်, ဒီး ကါလၢအလ့လိာ်သ့ၣ်တဖၣ်န့ၣ် ကဘၣ်တီၣ်ထီၣ်ဝဲအခိသွဲ လၢပကီၢ်သူလ့ၤသုးမုၢ်ဒိၣ်နီၤ, ကညီမိၢ်ဖိကီၢ်သူလ့ၤသုးမုၢ်ဒိၣ်, ကညီဘါသီခါ, ကညီမိၢ်ဖိဘါသီခါကီၢ်သူလ့ၤသုးမုၢ်ဒိၣ်, ဒီး ကညီဂၢၤသးကီၢ်သူလ့ၤသုးမုၢ်ဒိၣ် အစုပူၤန့ၣ် အဝဲသ့ၣ်ကဘၣ်တီၣ်ထီၣ်ခိသွဲ, မ့ၢ်တတီၣ်ခိသွဲဘၣ်ဒုး ကွၢ်လၢ ဝံဘၣ်ကျိၤလဲသၢနီၤ, မၤဘၣ်ဝဲလဲၣ်. အဃိန့ၣ် ပယီၤအီၣ်ပၢပၢဒီး ပယီၤအီၣ်ပၢပၢန့ၣ် နတအီၣ်ဘၣ် ဝံၤဂဲၤပယီၤ KNU ခိၣ်နၢ်လၢမၤအီၣ်ဆၣ်ဒီးပယီၤတရၢ အီၣ်ပီၤပယီၤခံ ပူၤစဲးပူၤစဲး, တမ့ၢ်လၢ ဖိလံၤအီၣ်ဘၣ်, ပအီၣ်ဘၣ်တၢ်နီတမံၤဒီး, အဃိန့ၣ် အခဲအံၤ ကၠီဒိၣ်ဃ့ထီၣ်ဒီးကျိခးကဘီယူၤ, သုနၢ်ဟူဝဲသၢနီၤ, ကျိခးကဘီယူၤလၢမုၢ်ဟိဂီၤ ယတဲယကပှ့ၤကျိခးကဘီယူၤန့ၣ်, မ့ၢ်ပှၤလၢအကပှ့ၤကျိခးကဘီယူၤဒၣ်န့ၣ် တဲလီၤတထံၣ်န့ၣ် ယံာ်ဝဲတကနၣ်ဃုာ်လၢယၤဒီး, လီၢ်ခံကတၢၢ် ဖဲယ statement န့ၣ် စ့ပၣ်ဒံး 2000 ဘျဲၣ်ဧါမ့ၢ် အဝဲဒၣ်ပှၤသဝၢခိၣ်တဲယၤ, စ့တရၢန့ၣ်လဲၤပလီၢ်, စ့တရၢက့ၤကဲထီၣ်မတၤဒုလီၤ. အဃိန့ၣ် ယဲယတတဲသုဘၣ်. အဃိန့ၣ်ဒီးသုမၤသ့ဒီးသုအီၣ်သီ, နာ်က့ဒီး တဲဃုာ်တဲဂီၢ်တမုာ်ဘၣ်. ဝဲဒုး ပဖိပလံၤလၢလိၣ်ဘၣ်ယဲၢ်ဃဲၤလီၤကျိခးကဘီယူၤ, နာ်က့ကၠီဒိၣ်တၢ် KNDO လီၤ. တလိၣ်နဃ့ကျိခးကဘီယူၤဘၣ်. ပယီၤန့ၣ် တမ့ၢ်လၢအမုၢ်ကအိၣ်ထီထီလၢၤဘၣ်. ယအဲၣ်ဒိးတဲ ပမၤပမူဒါမ့ၢ်လၢပှဲၤန့ၣ်ဝံၤလီၤ. အဃိန့ၣ် မၤကျိခးကဘီယူၤ နာ်က့ အဘျုးတအိၣ်တၢ်နီၤ ကျိခးကဘီယူၤတခိၣ်န့ၣ် နမ့ၢ်ပှ့ၤဘိချံး အဘျုးအိၣ်အါန့ၢ်ဒံး နပှ့ၤကျိခးကဘီယူၤတခိၣ်ဒံး, နပယီၤဟးစူးလီၤတၢ်န့ၣ် အတဘၣ်လၢပပှၤသုးဖိကျါနီတဘျီ အဘၣ်လၢကမျၢၢ်ကျါလီၤ. ခဲအံၤန့ၣ် ပယီၤန့ၣ် ဒုးပှၤတဘူၣ်ကဲဆီၣ်ဘၣ်, အပှၤတအိၣ်ဘၣ်, တဲသုရှဲရှဲလီၤ. အဃိန့ၣ် အပှၤတအိၣ်အါဘၣ်, လၢကလူၤလိာ်သးလၢဟီၣ်ခိၣ်မဲာ်ဖံးခိၣ်လူၤဝဲတသ့ဘၣ်. အဃိန့ၣ် အဝဲသ့ၣ်န့ၣ် မၤနၢၤဝဲလၢကဘီယူၤန့ၣ် ကဲထီၣ်ဝဲလူၤဒူၣ်ဆန့်ကျင်ဘက်တကးဘၣ်န့ၣ် ကဲထီၣ်ဝဲ အဝဲဒၣ်တၢ်မၤကမၣ်ဝဲပှၤဟီၣ်ခိၣ်ဖိခွဲးယာ် လၢဟီၣ်ခိၣ်ဒီဖျၢၣ်အကွီၢ်မ့ၣ်ပူၤန့ၣ် အဝဲသ့ၣ်န့ၣ်အိၣ်ပာ်လၢ အဝဲဒၣ် RCC special လံ, အဃိန့ၣ်ကိၢ်တဂ့ၤ. အခဲအံၤန့ၣ် ဒ်သိးအဝဲသ့ၣ်ကသံဒၣ်ဝဲအါအါဂီၢ်ဂီၢ်န့ၣ် နဘၣ်လူၤန့ၢ်အီၤလၢဟီၣ်ခိၣ်မဲာ်ဖံးခိၣ်ခီၣ်ထံးယါအံၤ. အဃိန့ၣ် ခဲအံၤန့ၣ် နကဘၣ်သူနၢၤဝဲဒၣ်ဘိလီၤ, သူနၢၤဘိဒီး sniper လီၤ. တၢ်ခးကဘီ ကျိခးကဘီယူၤအဘျုးတအိၣ်ဘၣ်. ပယီၤနာ်က့အဆှါတံၢ်လီၤ ကျိခးကဘီယူၤ, နပှ့ၤကျိခးကဘီယူၤတခိၣ်တကထိ, က့ပယီၤတကထိ နပှ့ၤတပျုာ်ဘိချံးဒ်နမၤ နမၤနၢၤဝဲဆူလဲၣ်နီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဝဲဒၣ် အဃိန့ၣ် ယကပာ်လီၤန့ၢ်က့ၤသုလၢ တၢ်ဒုး ဖုကၠီၤသဲၣ်အဖိလံၤ ခးပယီၤ တၢ်ဒုးစဲးဖိ ယကတဲယသုလဲၤအိၣ်တဘ့ၣ်ခံဘ့ၣ်ဒံး, BGF ပယီၤလဲၤမၤသံလၢကယၤကီၢ် ပှၤကထံၣ်လီၤ. တၢ်တခါန့ၣ် ဝံၤတၢ်ကစီၣ်လၢအလီၤဆီအိၣ်တဘ့ၣ်ဒံး, အဃိန့ၣ် ယကဃ့ထံတုၤလၢဝံၤမး ယကတဲလီၤက့ၤသု. အဃိန့ၣ် ဖိသ့ၣ်လံၤသ့ၣ်နီၤ ကီၢ်ပူၤကီၢ်ချၢ သုခိၣ်သုနၢ်လၢအမၤဆၢအီၣ်ကိာ်ပူၤဒီးပယီၤတရၢအံၤန့ၣ် သုနာ်အီၤ လၢလၢဆ့ဆ့တဂ့ၤ, ယအဲၣ်ဒိးတဲသုန့ၣ်လီၤ. အဃိန့ၣ် သုမ့ၢ်နာ်အီၤလၢလၢဆ့ဆ့ဒုး သုကျဲကမၣ်လီၤ. ယအဲၣ်ဒိးတဲသုဒ်န့ၣ်လီၤမ့ၢ်နီၤ. ယကတဲဒၣ်ဒီးသုပှဲၤလီၤ. မ်တၢ်ထံတၢ်တီ ကစၢ်ထူကစၢ်ယွၤကဆိၣ်ဂ့ၤဘၣ် သုဝဲပှၤဒိကနၣ်တၢ်ဖိမ့ၢ်ဂ့ၤ တဒိကနၣ်ဘၣ်မ့ၢ်ဂ့ၤသ့ၣ်တဖၣ်ခဲလၢာ်, ခါဆူညါပကအိၣ်က့ၤဒီးပတၢ်မၤနၢၤလၢကစၢ်ယွၤအစိကမီၤ လီၤတံၢ်လီၤဆဲးန့ၣ် အဝဲန့ၣ်မ့ၢ်ယတၢ်ဆၢမုၢ်လၢ်ဒီးယတၢ်ဆၢဂ့ၤဆၢဝါဘၣ်သုကိးဂၤဒဲးန့ၣ်လီၤ. တၢ်ဘျုး.